ဘီၣ်သိၣ်တအီၣ်ပနၢ်အဂ့ၢ်, လၢပျၢၤန့ၣ် တၢ်ဒီမါဝၤအိၣ်ဝဲခံဂၤလီၤ. အဝဲသ့ၣ်ခံဂၤဘုၣ်ပာ်စၢၤဘီၣ်သိၣ်ဖိတဒုဒီး, ဘီၣ်သိၣ်ဖိတဒုအံၤ ဘှါဒိၣ်မးန့ၣ်လီၤ. လၢပျၢၤန့ၣ် ဘီၣ်သိၣ်တဖၣ်တအိၣ်ဒီးအကွီၢ်တဖၣ်ဘၣ်, ဒီးဝါဝဲဒီဒုန့ၣ်လီၤ. ဖဲနီၢ်ဒီမါဝၤခံဂၤလဲၤကူးကဟံးအခါ, ဘီၣ်သိၣ်ဖိတခီ လဲၤယိးန့ၢ်အဝဲသ့ၣ်အကဟံးတဖၣ်လီၤ. တနံၤန့ၣ် မ့ၣ်အူအိးထီၣ်ကဟံးလာ်လၢဘီၣ်သိၣ်အပျိၤလိၤအဃိ, ဘီၣ်သိၣ်ဖိတခီ တၢ်ကိၢ်အသးဒီးဃ့ၢ်တဖှဲးထူဝဲန့ၣ်လီၤ. လၢကျဲထံၣ်လိာ်အသးဒီးကျီၢ်တဒုဒီး, သံကွၢ်ဝဲကျီၢ်လၢကဘၣ်မၤသံမ့ၣ်အူဒ်လဲၣ်န့ၣ်လီၤ. ဘၣ်ဆၣ်ကျီၢ်တခီ အဲၣ်ဒိးဝဲလၢမ့ၣ်အူကအီၣ်ဘီၣ်သိၣ်အဃိ, တဲဝဲလၢဃ့ၢ်ထီၣ်လၢကစၢၢ်ခိၣ်န့ၣ်လီၤ. ဖဲဘီၣ်သိၣ်ဃ့ၢ်ထီၣ်လၢကစၢၢ်ခိၣ်န့ၣ် ကလံၤစိးအဃိ မ့ၣ်အူအီၣ်အါထီၣ်န့ၣ်လီၤ. ဖဲန့ၣ်ထံၣ်ကဒီးပနၢ်ဒီးသံကွၢ်ဝဲလၢ ကဘၣ်မၤသံမ့ၣ်အူဒ်လဲၣ်ဒီး, မ့ၢ်လၢပနၢ်မ့ၢ်ပှၢ်လၢအသးဂ့ၤအဃိ, မၢအလဲၤစုၣ်လီၤအသးလၢထံကျါန့ၣ်လီၤ. ထဲန့ၣ်ဘီၣ်သိၣ်လဲၤစံးဖုလီၤဆူထံကျါဒီး, မ့ၣ်အူလီၤပံာ်ကွံာ်အဃိ, အသးသမူပူၤဖျဲးထီၣ်ကွံာ်န့ၣ်လီၤ. ဘၣ်ဆၣ် မ့ၢ်လၢမ့ၣ်အူအီၣ်လဲၤဘၣ်ပနၢ်အကိာ်ဘိအဃိ, တုၤမုၢ်မဆါတနံၤအံၤ ပကထံၣ်ဘၣ်ပနၢ်အကိာ်ဘိဝါဝဲန့ၣ်လီၤ. မ့မ့ၢ်ဘီၣ်သိၣ်တခီ, မ့ၣ်အူအီၣ်လၢအမိၢ်ပှၢ်ဒီဂၤအဃိ, စးထီၣ်ဖဲန့ၣ်တိာ်ကွံတိာ်ကွီဝဲဒီဒုန့ၣ်လီၤ. လၢခံမ့ၢ်လၢကျီၢ်ကူၣ်အၢဘီၣ်သိၣ်အဃိ, ဖဲဘီၣ်သိၣ်ထံၣ်ကျီၢ်တဘျီလၢ်လၢ် အ့ၣ်သံကွံာ်ဝဲန့ၣ်လီၤ. ဘၣ်ဆၣ်ပနၢ်န့ၣ် မ့ၢ်ပှၤလၢအမၤပူၤဖျဲးအသးသမူအဃိ, ဘီၣ်သိၣ်တအီၣ်ပနၢ်နီတဘျီဘၣ်န့ၣ်လီၤ. မ့ၢ်အီၣ်ဝဲတခီ, ပှၤစံးဝဲဒၣ်လၢ မ့ၢ်လၢတၢ်တဂ့ၤကဘၣ်ဒီး တၢ်ကမူၤကမၣ်ကဲထီၣ်လၢဒူဖိသဝီပူၤအဃိန့ၣ်လီၤ.